နီၢ်ခိအံၤ မ်ကကဲနတၢ်လုၢ်ဟံၣ်, ယွၤအသးကအိၣ်ကဆိးအပူၤကိးနံၤ, ယနီၢ်ခိ ယသူၣ်ယသး စးခဲအံၤ လၢနဂီၢ် မ်အကဲတၢ်လုၢ်မုၢ်စီဆှံ. မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး ဟံးန့ၢ်မူဒါဒီးဂဲၤလိာ်အါထီၣ်အတၢ်ကွဲး အဆၢဒိၣ် 20 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပအိၣ်ဒီးခဝ့ၡၢၣ်တၢ်တိာ်ထူလၢအမ့ၢ်ဝဲဒၣ်ဟံးန့ၢ်မူဒါဒီးဂဲၤလိာ်အါထီၣ်လီၤ. ဒ်သိးဒီးပကဟံးန့ၢ်မူဒါဂဲၤလိာ်အါထီၣ်န့ၣ်ဒီး ပမၤလိသကိးအဆၢဒိၣ် 1 လၢအဘၣ်ဃးဒီးလံာ်စီဆှံ အဆၢဒိၣ်အဆၢဖိလၢဘၣ်တၢ်ဟ့ၣ်အီၤဝံၤလံ, ဒီးခဲအံၤပကလဲၤဆူအဆၢဒိၣ် 2 လီၤ. ကစၢ်ယွၤကအိၣ်ဒီးပှၤ, ကွၢ်လီၤပှၤ, ဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ခဝ့ၡၢၣ်တၢ်တိာ်ထူဟံးန့ၢ်မူဒါဒီးဂဲၤလိာ်အါထီၣ် လၢယကွဲးအီၤအဆၢဒိၣ် 2 အီၤန့ၣ်န့ၣ် စံးဝဲဒၣ်လၢ တၢ်ခံးလုၢ်ဘၢတထံၣ်ကျဲ, ကနူၤကပၤလဲၤပဝဲ, ဒ်သိးဒီးပကဟံးန့ၢ်မူဒါဒီးဂဲၤလိာ်အါထီၣ်အဂီၢ်န့ၣ် လၢတကပၤန့ၣ် ပဘၣ်သ့ၣ်ညါ တၢ်ခံးလၢအလုၢ်ဘၢပှၤသ့ၣ်တဖၣ် မ့ၢ်တၢ်မနုၤမနုၤလဲၣ်သ့ၣ်တဖၣ်အံၤန့ၣ်လီၤ. တနံၤအံၤ မ့ၢ်လၢတၢ်ခံးတၢ်နၤတၢ်အၢတၢ်သီတၢ်တီတလိၤဒီးတၢ်မၤနၢၤဆီၣ်ချံပှၤတဖၣ်ဒိၣ်ဘၢတၢ်အဃိ ပှၤခဲလၢာ်အတၢ်အိၣ်မူ လဲၤကနူၤကပၤ ဒ့ခံဒီးဃီ ခိၣ်တလိၤ သးတယူၢ်ဝဲနီတဂၤ, သးတဃူဝဲနီတဂၤဘၣ်န့ၣ်လီၤ. ဟီၣ်ခိၣ်ပှဲၤဒီးတၢ်အၢတၢ်သီဒီး ထံကီၢ်တဖၣ်စ့ၢ်ကီးပှဲၤဒီးတၢ်ခံးတၢ်နၤအစိအကမီၤတဖၣ်လီၤ. အဝဲမုၢ်မဆါတနံၤအံၤ ပထံၣ်ဘၣ် တၢ်အိၣ်အသးသ့ၣ်တဖၣ် အိၣ်ဒီးတၢ်ဒုးတၢ်ယၤ တၢ်မၤနၢၤဆီၣ်ချံ တၢ်မၤသံမၤဝီ ဒီးတၢ်လီၤမုၢ်လီၤပှီၢ်သ့ၣ်တဖၣ် ဒီးပှၤတဖုဒီးတဖု ပှၤတဂၤဒီးတဂၤန့ၣ် ပာ်ထီၣ်ထီလိာ်သကိးသး လၢအဖီခိၣ် ထံကီၢ်တဘ့ၣ်ဒီးတဘ့ၣ် ဘီမုၢ်တဘ့ၣ်ဒီးတဘ့ၣ် နမၤဃူမၤဖိးအီၤတန့ၢ် တၢ်ခံးလုၢ်ဘၢပှၤအံၤန့ၣ်လီၤ. အဝဲန့ၣ်လၢလံာ်စီဆှံညါပူၤစ့ၢ်ကီးစံးဝဲဒၣ်လၢ ဝံဃဘးကူာ်စံးဝဲဒၣ်လၢ တၢ်စံၣ်ညီၣ်တီတလဲၤထီၣ်ဘၣ်အဂ့ၢ်ဒ်အံၤ, ပှၤတတီဘၣ်န့ၣ် မၤနၢၤပှၤတီလၢအလီတၢ်လီၤ. မၤသးဒ်န့ၣ်ဒီး တၢ်စံၣ်ညီၣ်ဒၢက့ၢ်လဲၤထီၣ်ဝဲလီၤ. အဝဲဝံဃဘးကူာ်အဆၢဒိၣ် 1 အဆၢဖိ 4, စံးထီၣ်ပတြၢၤ အဆၢဒိၣ် 14, 13 န့ၣ် စံးဝဲဒၣ်လၢ ယွၤကွၢ်လီၤလၢမူခိၣ် လၢပှၤကညီဖိ ဒ်သိးအကထံၣ်လၢပှၤလၢအသးဖး ပှၤလၢအဃုယွၤတဂၤ အိၣ်တအိၣ်လဲၣ်တဂ့ၤလီၤ. လဲၤကမၣ်လံခဲလၢာ်လံ, ဘၣ်အၢလံတပူၤဃီလံ, ပှၤမၤတၢ်ဂ့ၤတအိၣ်ဘၣ်, ထဲတဂၤဧိၤတအိၣ်ဘၣ်. ဒီးကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ပှၤကညီန့ၣ် အဲၣ်တၢ်ခံးအါန့ၢ်တၢ်ကပီၤတက့ၢ်အံၤန့ၣ်လီၤ. အဃိသတးန့ၣ်ဒီး တၢ်ခံးလုၢ်ဘၢတထံၣ်ကျဲ ကနူၤကပၤလဲၤပဝဲ, ဒီးအဝဲတၢ်ဂ့ၢ်တၢတမံၤအံၤန့ၣ်မ့ၢ်ဝဲဒၣ် သူၣ်ဂ့ၢ်သးကျိၤခံးလုၢ်ဘၢ ဘါတၢ်နာ်က့ သးတဘျၢ, အဝဲန့ၣ် religious darkness န့ၣ်လီၤ. အခီပညီန့ၣ်န့ၣ် ပတဲလၢပဘူၣ်ထီၣ်ဘါထီၣ်တၢ်လီၤ. ဘၣ်ဆၣ်က့န့ၣ်ဒီး မ့ၢ်ယွၤနီၢ်နီၢ်, မ့ၢ်တၢ်ဂီၤတၢ်ဖီၣ်, မ့ၢ်တၢ်ဝံတၢ်နါသ့ၣ်တဖၣ်, အခီပညီန့ၣ် မ့ၢ်တၢ်ခံးအစိကမီၤ မုၣ်ကီၤလံၢ်အစိကမီၤဧါ. အဃိသတးန့ၣ် ပတဲလၢ သူၣ်ဂ့ၢ်သးကျိၤစ့ၢ်ကီးန့ၣ် တၢ်ခံးတၢ်နၤလုၢ်ဘၢလီၤ. သူၣ်ဂ့ၢ်သးကျိၤခံးလုၢ်ဘၢ ဘါတၢ်နာ်က့ သးတဘျၢအံၤန့ၣ်လီၤ. အဃိသတးန့ၣ်ဒီး လံာ်လူၤကၣ်အဆၢဒိၣ် 14 အဆၢဖိ 39 ဒီး 53 န့ၣ် ပာ်ဖျါဒီးလၢပှၤဖၤရံၤၡဲဒီးပှၤစဒူးကဲခံဂၤန့ၣ် လဲၤထီၣ်ဘါတၢ်လီၤ. ဘၣ်ဆၣ်က့န့ၣ် ပှၤဖၤရံၤၡဲလၢအတၢ်ထုကဖၣ်အပူၤဒၣ်လဲာ်န့ၣ် အသူၣ်တဘျၢအသးတဘျၢဘၣ်, ဒီးပှၤစဒူးကဲပှၤဃ့သွဲဖိတဂၤန့ၣ် ဒ်ဒီးအဝဲပီၢ်ယၢ်လီၤက့ၤအသး ဆီၣ်လီၤက့ၤအသးလၢအတၢ်ဘါထီၣ်ကစၢ်ယွၤအံၤန့ၣ်လီၤ. ပတၢ်ဘူၣ်ထီၣ်ဘါထီၣ်ယွၤအံၤ မ့ၢ်ဝဲဒၣ်ထဲလၢပတၢ်ဂ့ၤတၢ်ဝါအဂီၢ်, ပတၢ်ဘၣ်ဘျုးဘၣ်ဖှိၣ်အဂီၢ်, ပှၤကလုာ်လဲၤထီၣ်လဲၤထီအဂီၢ်, ပထံပကီၢ်ဟီၣ်ခိၣ်အတၢ်လဲၤထီၣ်လဲၤထီအဂီၢ်န့ၣ်ဒီး ကမ့ၢ်ဒ်ဒၣ်ပအိၣ် ပအဲၣ်ဒိးမၤကဆှီတၢ်အချၢ ဒ်ပှၤဖၤရံၤၡဲဖိအသိးန့ၣ်လီၤ. ပတၢ်ဘူၣ်တၢ်ဘါအံၤ လၢတၢ်ကီတၢ်ခဲဂ့ၤ, လၢတၢ်ဘၣ်ဘီၣ်ဘၣ်ညီဂ့ၤ, လၢတၢ်မုာ်တၢ်ခုၣ်ဂ့ၤ, လၢတၢ်ဒုးတၢ်ယၤဂ့ၤ, ကဘၣ်မ့ၢ်ဝဲတၢ်ဟ့ၣ်ထီၣ်တၢ်လၤကပီၤဆူယွၤအအိၣ်န့ၣ်လီၤ. ဟ့ၣ်ယွၤလၢတၢ်လၤကပီၤကြၢးဒီးအမံၤ, ဘါထီၣ်အီၤလၢတၢ်စီဆှံအဃံအလၤန့ၣ်တက့ၢ်. အဃိသတးန့ၣ်ဒီး သူၣ်ဂ့ၢ်သးကျိၤအတၢ်ခံးတၢ်နၤအပူၤဝဲန့ၣ်န့ၣ် ပကဘၣ်အိၣ်ဒီးသူၣ်ဂ့ၢ်သးကျိၤအတၢ်ကပီၤ လၢပကဘါထီၣ်ကစၢ်ယွၤလၢတၢ်သူၣ်တီသးရၤဒီးဟ့ၣ်က့ၤ တၢ်လၤတၢ်ကပီၤ, တၢ်စံးဘျုးစံးဖှိၣ်, တၢ်ထုကဖၣ်, တၢ်သူၣ်ဝံၣ်သးဆၢ, တၢ်စံၣ်တဲၤတဲလီၤခဲလၢာ်ခဲဆ့န့ၣ် ကမ့ၢ်ဒၣ်ဝဲတၢ်လၤတၢ်ကပီၤလၢကစၢ်ယွၤအဂီၢ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်စိကမီၤတၢ်လီၢ်လၤ အိၣ်ထဲမၤအၢမၤနးပှၤအံၤန့ၣ်လီၤ. အဃိသတးန့ၣ် ထံကီၢ်န့ၣ်အိၣ်ဒီးအစိကမီၤအလီၢ်အလၤ, အခီပညီန့ၣ်န့ၣ် president စဲဒီး အခီပညီ minister စဲဒီး ဝန်ကြီး စဲဒီး အခီ ပြည်နယ်အုပ်ချုပ်ရေး စဲဒီး အဝဲတၢ်စိကမီၤတၢ်လီၢ်လၤ မၤအိၣ်ထဲမၤအၢမၤနးပှၤအံၤန့ၣ်လီၤ. အဝဲပတဲလၢ political darkness လီၤ. မုၢ်မဆါတနံၤအံၤ ပအိၣ်ဒီးထံဂ့ၢ်ကီၢ်ဂ့ၢ်လၢအဘၣ်အၢဘၣ်သီသ့ၣ်တဖၣ် အဝဲလုၢ်ဘၢပှၤအံၤန့ၣ်လီၤ. တၢ်ပၢတၢ်ပြးတၢ်လီၢ်တၢ်လၤ, ထံဂ့ၢ်ကီၢ်ဂ့ၢ် တၢ်ဒုးတၢ်ယၤ တၢ်မၤသံမၤဂီၤ တၢ်စုကဝဲၤ ကျိသၣ်မျိာ်သၣ် တၢ်ဃ့ၢ်မှံဟးဖျိး တၢ်သံတၢ်ပှၢ် တၢ်ခံးတၢ်နၤတဖၣ် လၢအလုၢ်ဘၢပှၤအံၤန့ၣ်လီၤ. တၢ်စိတၢ်ကမီၤဒီးတၢ်လီၢ်တၢ်လၤအံၤ မ့တမ့ၢ်ဝဲဒၣ်တၢ်ဟဲလၢယွၤအဃိဒီး အိၣ်ဒၣ်လၢတၢ်မၤအၢမၤနးပှၤ ဒီးကမၤအၢလီၤက့ၤအသးဒၣ်ဝဲန့ၣ်လီၤ. ကစၢ်ခရံာ်သိၣ်လိပှၤဒီးစံးဝဲဒၣ်လၢအဂ့ၢ်ဒ်အံၤ, ဘီမုၢ်ဧိၤဒီးတၢ်စိတၢ်ကမီၤဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အဃိသတးန့ၣ်ဒီး political darkness သုတအိၣ်တဂ့ၤအဂီၢ်န့ၣ် ပဘၣ်က့ၤဆူကစၢ်ယွၤအအိၣ် ဒီးပဘၣ်ထံၣ်လၢ တၢ်စိတၢ်ကမီၤတၢ်လၤတၢ်ကပီၤ ဒီးဘီမုၢ်ဧိၤန့ၣ် အိၣ်ဒၣ်လၢကစၢ်ယွၤအစုပူၤလီၤ. ပမ့ၢ်တက့ၤဆူကစၢ်ယွၤအအိၣ်အဃိသတးန့ၣ်ဒီး တၢ်စိတၢ်ကမီၤ ဘီမုၢ်ဧိၤတၢ်လီၢ်တၢ်လၤ ဒီးအခီပညီန့ၣ်န့ၣ် တၢ်ကူၣ်တၢ်ဆးအကလုာ်ကလုာ်မျိုးမျိုးသ့ၣ်တဖၣ်န့ၣ် အိၣ်ဒၣ်လၢဒၣ်တၢ်ခံးတၢ်နၤအပူၤန့ၣ်လီၤ. လံာ်စီဆှံန့ၣ်တဲဒၣ်လၢဟီၣ်ခိၣ်တမုာ်န့ၣ် လၢတၢ်သၢမံၤဒီးလွံၢ်မံၤလီၤ. အဝဲန့ၣ်ဟီၣ်ခိၣ်တမုာ်လၢ တၢ်အခ့အပှၤပၢတၢ်လီၤ. အခီပညီန့ၣ်န့ၣ် တၢ်အခ့အပှၤန့ၣ်မ့ၢ်ဝဲဒၣ် တၢ်သူၣ်လီသးကွံအခ့အပှၤ, တၢ်ပာ်ထီၣ်ထီသးအခ့အပှၤ, တၢ်လီၢ်တၢ်လၤ တၢ်အဲၣ်လီၤထဲသးအခ့အပှၤန့ၣ် တုၤတၢ်ခ့တၢ်ပှၤပၢတၢ် အဝဲန့ၣ်န့ၣ် လံာ်တၢ်ကတိၤဒိ အဆၢဒိၣ် 30 အဆၢဖိ 21 ပလၢစံး ဟီၣ်ခိၣ်တမုာ်ဘၣ်လၢတၢ်သၢမံၤအဃိဒီးလွံၢ်မံၤန့ၣ် တူၢ်ဝဲတကဲဘၣ်န့ၣ်လီၤ. အဝဲတၢ်တၢတမံၤန့ၣ် တၢ်ခ့တၢ်ပှၤပၢတၢ်လီၤ. ခံမံၤတမံၤန့ၣ်န့ၣ် တၢ်ဂ့ၢ်ခံမံၤတမံၤလၢဟီၣ်ခိၣ်တမုာ်ဝဲမ့ၢ် ပှၤဟးဂီၤဖိတုၤအဘျဲၣ်အီၣ်တၢ်လီၤ. အဝဲန့ၣ်န့ၣ် ကတိၤဒိအဆၢဒိၣ် 30 အဆၢဖိ 22 န့ၣ် စံးဝဲဒၣ်လၢဟီၣ်ခိၣ်တမုာ်ဝဲန့ၣ်န့ၣ် မ့ၢ်လၢပှၤဟးဂီၤဖိတုၤအဘျဲၣ်အီၣ်တၢ်လီၤ. ပှၤတတီတလိၤဆၢန့ၣ် ဘျဲၣ်အီၣ်ဘျဲၣ်အီဝဲဒၣ် လၢတၢ်စိတၢ်ကမီၤ တၢ်ထူးတၢ်တီၤ တၢ်လီၢ်တၢ်လၤ တၢ်သိၣ်တၢ်သီ ဒီးတၢ်ပၢတၢ်ပြးဆၢန့ၣ်ဒီး ဖဲအသးဒၣ်ဝဲမၤဝဲ အဝဲန့ၣ်ပှၤဟးဂီၤဖိဘျဲၣ်အီၣ်တၢ်လီၤ. ဟီၣ်ခိၣ်တမုာ်လၢတၢ်ဂ့ၢ်သၢမံၤတမံၤန့ၣ် ပိာ်မုၣ်လၢပှၤသးဟ့အီၤ တုၤအန့ၢ်ဘၣ်အဝၤ အဆၢဖိ 23 ကတိၤဒိအဆၢဒိၣ် 30 အဆၢဖိ 23 န့ၣ် ပိာ်မုၣ်လၢပှၤသးဟ့အီၤ ပှၤလၢပှၤသးဟ့အီၤ ပှၤတအဲၣ်ဒိးအီၤထံကီၢ် တအဲၣ်ဒိးဃုထၢအီၤထံကီၢ် တအဲၣ်ဒိးမၤလၤမၤကပီၤ တုၤအန့ၢ်ဘၣ်အဝၤ တုၤအန့ၢ်ဘၣ်အလီၢ်အလၤလၢထံဧိၤကီၢ်ဧိၤအပူၤဒီးမၤဖဲအသးဒၣ်ဝဲန့ၣ် အဝဲန့ၣ်ဟီၣ်ခိၣ်တမုာ်ဘၣ်န့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤလၢဟီၣ်ခိၣ်တမုာ်န့ၣ် မ့ၢ်ဝဲဒၣ်လၢ ကုၢ်ပိာ်မုၣ်လၢအန့ၢ်သါအကစၢ်အတၢ်အံၤန့ၣ်လီၤ. တုၤကုၢ်ပိာ်မုၣ်တဂၤန့ၣ် န့ၢ်သါအကစၢ်အတၢ်န့ၣ်န့ၣ် အကစၢ်အတၢ်န့ၢ်သါတသ့ၣ်ညါဝဲအလုၢ်အပှ့ၤ တမ့ၢ်လၢအဝဲဃုဝဲမၤန့ၢ်ဝဲ ဘၣ်ဆၣ်က့န့ၣ် လၢကျဲတဘိဘိန့ၣ် အဝဲမၤန့ၢ်ဝဲအကစၢ်အတၢ်န့ၢ်သါသ့ၣ်တဖၣ်ဒီး ပာ်ဝဲဒ်အမ့ၢ်တၢ်ကလီကလီဒီးမၤဖဲအသးလူၤဖဲအသး ဒီးအဝဲန့ၣ်န့ၣ် ဟီၣ်ခိၣ်တမုာ်ဝဲဘၣ်အံၤန့ၣ်လီၤ. အဃိသတးန့ၣ်ဒီး ထံကီၢ်ဟီၣ်ခိၣ်တမုာ်ဝဲလၢတၢ်သၢမံၤဒီးတၢ်လွံၢ်မံၤန့ၣ်န့ၣ် အဝဲန့ၣ်ပှၤတူၢ်ဝဲတကဲဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် political darkness သ့ၣ်တဖၣ်လၢအလုၢ်ဘၢပှၤအံၤန့ၣ်လီၤ. ဒီးတၢ်သၢမံၤတမံၤအံၤန့ၣ်န့ၣ် တၢ်ဖံးအီၣ်မၤအီၣ် အတၢ်ခံးတၢ်နၤန့ၣ်လီၤ. ဖံးအီၣ်မၤအီၣ်တၢ်ကူၣ်ထီၣ် မ့ၢ်ထဲတၢ်ကဲဘျုးအဂီၢ်အံၤန့ၣ်လီၤ. ဖံးအီၣ်မၤအီၣ်ကူၣ်ထီၣ်ဖးလီၤ ယဲန့ၣ်န့ၣ် တမ့ၢ်လၢပှၤအါဂၤအဘျုးအဖှိၣ်အဂီၢ်ဘၣ်. မ့ၢ်ဒၣ်လၢဒၣ် ကသူၣ်ထီၣ်အဘီအမုၢ်အစိကမီၤအလီၢ်အလၤ အဒူၣ်ဖိထၢဖိအဟံၣ်ဖိဃီဖိ ထဲလၢအဂီၢ်ဒၣ်ဝဲ ကွၢ်လီၤထဲလၢအဂီၢ်ဒၣ်ဝဲအဃိသတးန့ၣ်ဒီး အဝဲအံၤန့ၣ်န့ၣ် မ့ၢ်ဝဲဒၣ် ဟီၣ်ခိၣ်တမုာ်လီၤ. အဃိသတးန့ၣ်န့ၣ်ဒီး ကိၣ်အိၣ်ခံလိာ် ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ နီၣ်ဟ့ၣ်တလိၣ်, ဆ့ကၤအိၣ်ခံဘ့ၣ် နီၣ်ဟ့ၣ်တဘ့ၣ်, သုတမၤနၢၤမၤကျံၤဆီၣ်ဘံၣ်ဆီၣ်ဘၢ မၤအၢမၤနးပှၤတဂ့ၤ, နီၢ်ဃီၣ်တၢ်တခီဒီးစီၤပီၣ်သး ယဲန့ၣ်ကဘၣ်မ့ၢ်တၢ်တီတၢ်လိၤ, မ့တမ့ၢ်လၢတၢ်တီတၢ်လိၤအပူၤအဃိသတးန့ၣ်ဒီး အဝဲအံၤန့ၣ်န့ၣ် ပဘၣ်သ့ၣ်ညါပဝဲဒၣ်လၢပအိၣ်ဒံးဒၣ်လၢဒၣ် တၢ်ခံးတၢ်နၤအပူၤအံၤန့ၣ်လီၤ. ဟီၣ်ခိၣ်လဲၤထီၣ်လဲၤထီမးဧၢ, အခီပညီန့ၣ် လၢညါခီန့ၣ် landlord န့ၣ်န့ၣ်, ဒီးလၢခံန့ၣ် capitalism န့ၣ်အိၣ်ထီၣ်, socialism န့ၣ်အိၣ်ထီၣ်, communism န့ၣ်အိၣ်ထီၣ်, ဒီးခဲအံၤန့ၣ်န့ၣ် knowledge န့ၣ် information technology, age of knowledge န့ၣ်န့ၣ် information technology ဒီးတၢ်အိၣ်သးအမံၤမံၤအမျိုးမျိုး, ဘၣ်ဆၣ်က့န့ၣ် တၢ်ဆဲန့ၣ်န့ၣ် အိၣ်ဒၣ်ထဲလၢတၢ်ကွၢ်လီၤအသး, ဒီးလၢအဂီၢ်ဒၣ်ဝဲအဃိသတးန့ၣ်ဒီး ဟီၣ်ခိၣ်အံၤန့ၣ် တမုာ်ဝဲဒၣ်ဒီးပအိၣ်လၢ economic darkness နီၤ, တၢ်ဖံးအီၣ်မၤအီၣ်တၢ်ခံးတၢ်နၤအပူၤလီၤ. ဒီးတၢ်လွံၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ရ့လိာ်ဘၣ်ထွဲဆဲးလၤထဲ, တၢ်ရ့လိာ်ဘၣ်ထွဲတၢ်ဆဲးတၢ်လၤန့ၣ် ပှၤဂ့ၤကတၢၢ်မ့ၢ်ပဝဲအံၤန့ၣ်လီၤ. အဝဲ social darkness နီၤ, ပတထံၣ်ဂ့ၤပှၤမီၢ်ဘၣ်, ပထံၣ်ဂ့ၤလီၤဒၣ်ထဲပသးလီၤ. ပတၢ်ဆဲးတၢ်လၤန့ၣ်ဂ့ၤဝဲ, ပထူသနူန့ၣ်ဂ့ၤဝဲ, ပကျဲန့ၣ်ဘၣ်ဝဲ, ပှၤဂၤအကျဲ, အဝဲပှၤဂၤအ social status န့ၣ်န့ၣ် အိၣ်ဒၣ်ထဲဒၣ် တၢ်အၢတၢ်သီတၢ်ခံးတၢ်နၤလီၤ. အဃိသတးန့ၣ်န့ၣ်ဒီး ပှၤကလုာ်ပှၤကညီ တကလုာ်န့ၣ် လၢညါခီန့ၣ် ဘၣ်တၢ်ပာ်ပှၤဒ်သိးကစၢၢ်ခိၣ်ကျီၢ်လီၤ. ဘၣ်တၢ်ထံၣ်ပှၤဒ်သိးပှၤကၢၣ်ပှၤကျု, ပှၤလၢအလဲၤမၤတၢ်လၢပှၤဟံၣ်ပှၤဃီ ပှၤပူထီၣ်တၢ်, ပှၤလၢအဟ့ၣ်တၢ်လီၤမုၢ်လီၤဖးလၢထံကီၢ်န့ၣ်လီၤ. ဘၣ်ဆၣ်ခဲအံၤတခီန့ၣ်န့ၣ် ပှၤထံၣ်ပှၤဒ်အမ့ၢ်ပှၤလၢအဲၣ်ပှၤတီတၢ်တီတၢ်လိၤ, မၤတၢ်လၢတၢ်တီတၢ်လိၤအဂီၢ် တၢ်လဲၤထီၣ်လဲၤမၤတၢ်လၢ ပှၤဂုၤပှၤဂၤခဲလၢာ်အဂီၢ်အဃိသတးန့ၣ်ဒီး ဒ်သိးပကပူၤဖျဲးထီၣ်လၢ အခီပညီန့ၣ် economic darkness န့ၣ် social darkness န့ၣ်န့ၣ် အဝဲန့ၣ် ပကဘၣ်အဲၣ်ပှၤလၢပဃၢၤ ဒ်ပအဲၣ်လီၤပသးဒၣ်ဝဲအသိးန့ၣ်လီၤ. ဒီးတၢ်ယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် အခီပညီန့ၣ် တၢ်လဲၤထီၣ်လဲၤထီအတၢ်ခံးတၢ်နၤလီၤ. Human development darkness နီၤ, အဝဲယဲၢ်မံၤတမံၤန့ၣ်န့ၣ် လဲၤထီၣ်ကူၣ်သ့ယွၤတလိၣ်, အခီပညီတၢ်လဲၤထီၣ်လဲၤထီတၢ်ကူၣ်ဘၣ်ကူၣ်သ့ ပလဲၤဒၣ်လၢ ပတၢ်ကူၣ်တၢ်သ့ ပတၢ်သးဆးဒၣ်ဝဲ ကစၢ်ယွၤပတလိၣ်အီၤဘၣ်. ကစၢ်ယွၤန့ၣ်အိၣ်ဒၣ်လၢပျၢၤလီၤ. ကစၢ်ယွၤန့ၣ် အခဲအံၤတမၤတၢ်နီတမံၤ ပတလိၣ်ဘၣ်လၢကစၢ်ယွၤလၢ လိၣ်ဒၣ်လၢဒၣ်ပကသန့ၤထီၣ်လၢပသး ပကလဲၤလၢပတၢ်ကူၣ်ဘၣ်ကူၣ်သ့ ပတၢ်ဆိကမိၣ် ပတၢ်တိာ်ပာ် ပတၢ်မုၢ်လၢ် ပတၢ်ကွၢ်စိသ့ၣ်တဖၣ် အဃိန့ၣ်ဒီး ယွၤတလိၣ်လၢၤဘၣ်လီၤ. ဟီၣ်ခိၣ်ယဲန့ၣ်န့ၣ် အခီပညီန့ၣ် ကသူထီၣ်ကသးထီၣ်န့ၣ် ပမၤပတၢ်ဒၣ်ဝဲသ့ ဒ်န့ၣ်စါယဲန့ၣ်နီၤ, အဝဲန့ၣ် ဆှၢပှၤကျဲဆူတၢ်ဘၣ်ကိၢ်, လဲၤထီၣ်ကူၣ်သ့ယွၤတလိၣ်, ဆှၢပှၤကျဲဆူတၢ်ဘၣ်ကိၢ်ဘၣ်ဂီၤအံၤန့ၣ်လီၤ. တၢ်ကူၣ်ဘၣ်ကူၣ်သ့အတၢ်လဲၤထီၣ်အပူၤ, တၢ်မၤလိမၤဒိးအတၢ် တၢ်မၤလိတဖၣ်အပှ့ၤထီၣ်ဝဲဒိၣ်မး တၢ်ကီတၢ်ခဲ လၢတၢ်ဆဲးကျိးဘၣ်ထွဲလိာ်သး media အပူၤ တၢ်ကစီၣ်လၢတၢ်ဂ့ၤတဖၣ်အိၣ်ဝဲ, လၢတၢ်လဲၤထီအဃိ ပဘှီထီၣ်ဘၣ်တၢ်သူၣ်ထီၣ် ပကျဲ တၢ်မၤလိမၤဒိးအကျဲတဖၣ်ဘၣ်ဆၣ်, မ့ၢ်လၢတၢ်ဆူးတၢ်ဆါဒီးတၢ်ထီဒုၣ်ထီဒါအသိးသးအဃိ, အဝဲအံၤန့ၣ် မုၢ်မဆါတနံၤညါန့ၣ် ပလဲၤထီၣ်လဲၤထီ လၢအခီပကမၤသံမၤဂီၤလိာ်သကိးပသး, ပကလဲၤထီၣ်လဲၤထီ လၢပကမၤနးမၤဖှီၣ်မၤကီမၤခဲ မ့ၣ်ပိၢ်သ့ၣ်တဖၣ်အိၣ် ကျိသ့ၣ်တဖၣ်အိၣ်, အခီပညီတၢ်ဖံးအီၣ်မၤအီၣ်လၢ ပကဆှီဃာ်ဒီးအခီပညီန့ၣ် ပသုတဟ့ၣ်ပှၤဂၤတၢ်ခွဲးတၢ်ယာ်တဂ့ၤဒီးတၢ်သ့ၣ်တဖၣ်ခဲလၢာ်အပူၤန့ၣ်န့ၣ် အဝဲန့ၣ် human development န့ၣ်န့ၣ် အဝဲန့ၣ်န့ၣ် ဒိၣ်စိပှၤဒီးယွၤအစိကမီၤတလိၣ်ဘၣ်, ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါတလိၣ်ဘၣ်, ပလဲၤဒၣ်လၢပဂံၢ်ပဘါပစိကမီၤ ဒၣ်ဝဲသ့လီၤ. လၢတၢ်န့ၣ်အဃိ မ့ၢ်လၢယွၤတလိၣ်ဘၣ်အဃိသတးန့ၣ်ဒီး ဟီၣ်ခိၣ်ဘၣ်ကီဘၣ်ခဲဘၣ်နးဘၣ်ဖှီၣ် လၢတၢ်ဆူးတၢ်ဆါ ဒီးတၢ်သူၣ်ဝံသးဆ့ ဒီးပှၤဘၣ်ကိၢ်ဘၣ်ဂီၤ ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ်အိၣ်ဝဲအါမးလီၤ. ပှၤလဲၤထီၣ်လဲၤထီဒ်အသးဒၣ်ဝဲအသိးဒုဒီးကအိၣ်စှၤဂၤလီၤ. ပှၤလၢဘၣ်ကီဘၣ်ခဲသ့ၣ်တဖၣ်န့ၣ် အိၣ်ဝဲလၢအကကွဲၢ်တဖၣ်အကကွဲၢ်အံၤန့ၣ်လီၤ. အဃိသတးန့ၣ်ဒီးပလိၣ်ဘၣ်ယွၤ ဒ်သိးဒီးပဝဲခဲလၢာ်ခဲဆ့န့ၣ် ပကအိၣ်ဒီးတၢ်ဃူတၢ်ဖိး တၢ်လဲၤထီၣ်လဲၤထီ ဆူယွၤအတၢ်လၢတၢ်ပှဲၤအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ဒ်သိးဒီးပကဟံးန့ၢ်မူဒါဒီးဂဲၤလိာ်အါထီၣ်အဂီၢ်န့ၣ် ပဘၣ်သ့ၣ်ညါစ့ၢ်ကီး တၢ်ခံးတကပၤအတၢ်အိၣ်အသးတဖၣ်လီၤ. လၢတၢ်န့ၣ်အဃိသတးဒီး ဒ်တၢ်ခံးအသးအတၢ်အိၣ်အသးတဖၣ်အံၤန့ၣ် ပကမၤနၢၤကွံာ်အီၤလၢယွၤအဘျုး ယွၤအစိကမီၤ ဒီးယွၤအကဟုကညီၢ် ဒီးယွၤအတၢ်အဲၣ်တၢ်ကွံတၢ်ဃူတၢ်ဖိးအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ယနီၢ်ခိ ယသူၣ်ယသး စးဧၢခဲအံၤ လၢနဂီၢ် မ်အက့ၤတၢ် ဒုးမုၢ်စီဆှံ